မ်ယွၤအမံၤဘၣ်တၢ်ပာ်ထီၣ်ထီတဘိယူၢ်ဃီန့ၣ်တက့ၢ်နီၤ. သးခုဒီးစံးဘျုးဘၣ်ယွၤဒိၣ်မးလၢဟ့ၣ်ဒီးယၤတၢ်ဆၢကတီၢ်လၢတနၤညါအံၤလီၤနီၤ. တနံၤညါအံၤန့ၣ် ဖဲယဖးလံာ်စီဆှံအခါန့ၣ်နီၤ အဝဲဟ့ၣ်ယၤလံာ်စီဆှံလၢမၢ်ကူးဆၢဒိၣ် 1 ဆၢဖိ 15 နီၤ. ဒီးစံးဝဲဒၣ် အဆၢကတီၢ်လၢထီၣ်ပှဲၤထီၣ်လံ, ဒီးယွၤအဘီအမုၢ်ဘူးထီၣ်လံ, ပီၢ်ယၢ်လီၤက့ၤသုသး ဒီးစူၢ်က့ၤနာ်က့ၤတၢ်သးခုကစီၣ်တက့ၢ်နီၤ. အဃိန့ၣ် ကိးနၤကိးနၤန့ၣ် ယဖးဝဲလံာ် စံးထီၣ်ပတြၢၤလီၤနီၤ. ယပာ်လီၤ ယ post လီၤစံးထီၣ်ပတြၢၤ နာ်က့တနၤညါအံၤန့ၣ် ယတပာ်လီၤစံးထီၣ်ပတြၢၤဘၣ် ဒီးယကနၣ်ဒီး worship တၢ်သးဝံၣ်ယုၢ်ဒီးယကွဲးလံာ်လၢယပၢ်အိၣ်လီၤနီၤ. အဃိန့ၣ် လံာ်လၢယကွဲးဝဲအံၤန့ၣ်နီၤ မ်ကမ့ၢ်တၢ်စီဆှံကမၤတၢ်ဒီး မ်ကမ့ၢ်တၢ်တခါလၢကဲန့ၢ်ဂံၢ်န့ၢ်ဘါလၢယဒီပုၢ်ဝဲၢ်ကိးဂၤဒဲးအဂီၢ်န့ၣ်တက့ၢ်. လံာ်လၢယကွဲးလၢယပၢ်ပၢ်အိၣ်န့ၣ်နီၤ အခိၣ်တီမ့ၢ်ဝဲဒၣ် The Lost Daughter နီၤ. အကဲဝဲဒၣ်အဖိမုၣ်လၢအလီၤမၢ်နီၤ. အဝဲ ခဲခဲအံၤန့ၣ်နီၤ ယကဖးထီၣ်ပၠးသုနီၤ. ဆူယပၢ်ပၢ်အိၣ်. ပၢ်ပၢ်ဧၢ, ယမ့ၢ်တ့ၢ်ဖိမုၣ်တဂၤလၢအဟးကမၣ်ကျဲ လၢတၢ်ခံးကျါတဘျီလီၤ. ဘၣ်ဆၣ်ဟဲက့ၤယဲလံပၢ်ဧၢ, ဟဲက့ၤလၢနအိၣ်လံ. ဒီးနသးစီဆှံလၢနဟ့ၣ်ယၤအံၤန့ၣ် ကပီၤထီၣ်ဒိၣ်ဒိၣ် ကမုၢ်နံၤမုၢ်နၤကိးဆၢကတီၢ်ဒဲး, ဖဲယသ့ၣ်ညါလၢနတူၢ်လိာ်က့ၤယၤအခါလီၤ. ယသ့ၣ်ညါလီၤက့ၤယသးလၢတၢ်ဒုးလၢယဘၣ်ဒုးန့ၣ် တမ့ၢ်ထဲယဂံၢ်ယဘါ ယကစၢ်ဒၣ်ယဲဘၣ်. မ့ၢ်က့ၤလၢနဖိခွါလၢအအဲၣ်ယၤဒိၣ် ယ့ၣ်ၡူးသးဘိ တၢ်ဒုးလၢယဂီၢ်လံ. အဃိန့ၣ် ယသ့ၣ်ညါက့ၤလၢယတအိၣ်ထဲတဂၤလၢၤဘၣ်. အခဲအံၤ ယလဲၤတၢ်လၢယ့ၣ်ၡူးလံ. ယမၤနၢၤတၢ်ခဲလၢာ်လံ. ယသးဒီဖျၢၣ်အံၤ ဟ့ၣ်က့ၤဆူနဖိခွါယ့ၣ်ၡူးအအိၣ်လံ. ဒ်ယ့ၣ်ၡူးစံးဝဲအသိးဖဲလံာ်စီဆှံအပူၤ, ယိၤဟၣ်အဆၢဒိၣ် 14 ဆၢဖိ 6 န့ၣ်လီၤ. ယနီၢ်ခိ, ယသး, ယတၢ်ဆိကမိၣ်အိၣ်ဒၣ်ထဲလၢနၤလီၤ. ယကအီၣ်သကိးတၢ်လၢစီၤနီၢ်ခိဒီးအီၤကိးနံၤဒဲးလီၤ. ထံမူလၢနဟံးဒုးအီၣ်ယၤန့ၣ် ယကဒုးအီၣ်ဒီးပှၤအါဂၤစ့ၢ်ကီးလီၤ. ယနီၢ်ခိအံၤတမ့ၢ်လၢယဂီၢ်လၢၤဘၣ်, မ့ၢ်လၢနကသူအီၤအဂီၢ်လီၤ. တၢ်ဘျုးဒိၣ်မးလၢနအဲၣ်ယၤ, ဒီးဃုထၢက့ၤယၤယယွၤဧၢ. ယမ့မ့ၢ်ဖိဒ်လဲၣ်ဒ်လဲၣ်လၢအပူၤကွံာ်တဂၤဘၣ်ဆၣ်သနာ်က့, နဃုထၢယသးသမူ, ဒီးဒုးထံၣ်က့ၤယၤလၢနတၢ်အဲၣ်လၢလီၤအဲၣ်လီၤကွံအံၤလီၤ. ယစံးဘျုးနၤတလၢာ်လၢၤဘၣ်. ယပၢ်ပၢ်ဧၢ, ယ့ၣ်ၡူးသးဘိဧၢ, ဒီးသးစီဆှံအသရၣ်ဧၢ, နဂ့ၤဒိၣ်မးလီၤ. နမံၤ, နဘီနမုၢ်, နလၤကပီၤ, မ်တၢ်ကပာ်ထီၣ်ထီအီၤထီဘိတဘိယူၢ်ဃီတက့ၢ်. အၤမ့ၣ်. ဖဲဘၣ်မနုၤယကွဲးလီၤလၢ The Lost Daughter လဲၣ်န့ၣ်နီၤ, အကဲဝဲယတူၢ်ဘၣ်ဒ်သိးနီၤ ဖိသဒါနီၤ လၢလူၤကၣ်ဆၢဒိၣ် 15 ဆၢဖိ 11 တုၤ 24 ဘၣ်ဃးဒီးဖိသဒါနီၤ, အဝဲဖိသဒါန့ၣ်နီၤ ပမ့ၢ်တဲအံၤလၢအဖုၣ်ခဲလၢာ်ခဲဆ့န့ၣ်နီၤ, အဝဲအပၢ်ဟ့ၣ်အီၤတၢ်ထူးတၢ်တီၤခဲလၢာ်နီၤ တုၤလၢအဝဲဒိၣ်တုာ်ခိၣ်ပှဲၤဘျီန့ၣ်နီၤ, အဝဲလဲၤလီၤနီၤ တုၤလၢန့ၢ်ဘၣ်အဝဲကျိၣ်စ့ဘျီန့ၣ်နီၤ အဝဲလဲၤလီၤလီၤ, အဝဲဟးလီၤနီၤ, အဝဲဟး အဝဲမၤဖဲအဲၣ်ဒိးမၤနီၤ party သ့ၣ်မတၤသ့ၣ်နီၤ, အဝဲလဲၤဖဲအဲၣ်ဒိးလဲၤနီၤ, ဒီးတဘျီန့ၣ်နီၤ ပတဲလၢအဖုၣ်န့ၣ်နီၤ အဝဲအကျိၣ်စ့သ့ၣ်တအိၣ်လၢၤဘၣ်နီၤ, ကဲထီၣ်က့ၤဝဲပှၤကုၢ်တဂၤနီၤ, ကဲထီၣ်က့ၤပှၤကုၢ်ဘျီဒ်န့ၣ်နီၤ, တုၤလၢခံန့ၣ်နီၤ, အဝဲသ့ၣ်နီၣ်ထီၣ်က့ၤလၢအပၢ်လီၤနီၤ, ပတဲက့ၤလၢအဖုၣ်ခဲလၢာ်န့ၣ်နီၤ, သ့ၣ်နီၣ်ထီၣ်က့ၤလၢအပၢ်ဘျီဒ်န့ၣ် ဟဲက့ၤလၢအပၢ်အိၣ်, အဝဲဟဲက့ၤဘျီဒ်န့ၣ် အပၢ်န့ၣ်သူၣ်ခုသးခုညါနီၤ, ဟဲက့ၤနီၤ သူၣ်ခုသးခုနီၤ, အပၢ်န့ၣ် အဝဲဖီၣ်ဟုအီၤနၢမူအီၤနီၤက့ၤ, အဝဲတဲပျးဘၣ်အံၤ ပှၤကိးဂၤဒဲးလၢအဖိသဒါန့ၣ်ဟဲက့ၤနီၤ, အဝဲသူၣ်ခုသးခုဒိၣ်မးနီၤ, အဃိန့ၣ် ယဲစ့ၢ်ကီးန့ၣ် ယတူၢ်ဘၣ်ဒ်န့ၣ်အသိးလီၤနီၤ, အဝဲဘၣ်တဘျီန့ၣ်နီၤ ဖဲယလဲၤဖဲယကစၢ်ကျဲ ယမၤဖဲယကစၢ်ကျဲနီၤ, ယမ့ၢ်တ့ၢ်ခရံာ်ဖိတဂၤန့ၣ်နီၤ, အဝဲကစၢ်ယွၤဟ့ၣ်ယၤ တၢ်မံမီၢ်သ့ၣ်တဖၣ်နီၤ, အဝဲဆှၢက့ၤယၤကျဲသ့ၣ်မနုၤဘိဘိနီၤ, ဘၣ်ဆၣ်သနာ်က့န့ၣ် ယတပီၢ်ယၢ်လီၤက့ၤယသးဘၣ်န့ၣ်နီၤ, ယပာ်တၢ်ကမၣ်လၢအဖီခိၣ်နီၤ, ယတဲအီၤလၢ ဘၣ်မနုၤလဲၣ်, နဒုးဟဲယၤလၢဟီၣ်ခိၣ်အံၤ, ဒီးဒုးထံၣ်ယၤလၢယမိၢ်ယပၢ်သ့ၣ်တဖၣ် ယဆွေမျိုးသ့ၣ်တဖၣ်လၢအသ့ၣ်ညါနၤတဂၤလဲၣ်နီၤ, အဝဲခဲခဲအံၤန့ၣ်နီၤ, ယသ့ၣ်ညါနၤအဃိန့ၣ်နီၤ, ယမၤတၢ်အၢတၢ်သီသ့ၣ်မနုၤတသ့ဘၣ်နီၤ, ယမၤတၢ်အၢတၢ်သီတအါယၤဘၣ်, ယအဲၣ်ဒိးစဲးမၤဒံးနီၤ, အဝဲတၢ်ဒဲးဘးသ့ၣ်တဖၣ်န့ၣ်နီၤ, အဝဲယမၤတဘျဲဘၣ်, ယပာ်တၢ်ကမၣ်လၢအဖီခိၣ်လီၤနီၤ, ဘျီဒုန့ၣ် နာ်က့န့ၣ် တဘျီတခီၣ်န့ၣ်နီၤ သးန့ၣ်ထိးဘၣ်ယၤလီၤနီၤ, သးန့ၣ်ထိးဘၣ်ယၤလၢ အဝဲတဂ့ၤဘၣ်သ့ၣ်နီၤ, ဘၣ်ဆၣ်သနာ်က့န့ၣ်နီၤ တၢ်ဆိကမိၣ်သ့ၣ်တဖၣ်န့ၣ်နီၤ အဝဲနၢၤယၤနီၤ, တၢ်ဆိ ဒုၣ်ဒါဟဲမၤတံာ်တာ်ယၤဒီဒူၣ်ဒီထၢနီၤ, ဟဲမၤတၢ်ဆိကမိၣ်သ့ၣ်တဖၣ် မျိုးမျိုးလီၤနီၤ, ဘၣ်ဆၣ်န့ၣ် ယဒုးတနၢၤဘၣ်နီၤ, ယဒုးတနၢၤဘၣ်, ဒီးစးထီၣ်ဖဲယထီၣ်အံၤလၢစီဆှံကၠိအံၤနီၤ သရၣ်သိၣ်လိက့ၤယၤန့ၣ်နီၤ ဘၣ်ဃးလၢတၢ်ဆိကမိၣ်သ့ၣ်တဖၣ်န့ၣ် ဖဲန့ၣ်မးအိးထီၣ်က့ၤယသးနီၤ, တနံၤလၢတနံၤန့ၣ်နီၤ ယဒုးထဲတဂၤတန့ၢ်ဘၣ်အဃိန့ၣ်နီၤ, ယထံၣ်က့ၤကစၢ်ခရံာ်အတၢ်အဲၣ်ဒီးလၢကစၢ်ယ့ၣ်ၡူးခရံာ်အမံၤန့ၣ်နီၤ, အဝဲတၢ်ဆိကမိၣ်လၢတဂ့ၤဘၣ်သ့ၣ်တဖၣ်န့ၣ် ဟးထီၣ်ဝဲနီၤ တအိၣ်ဖဲအံၤဘၣ်. အဃိန့ၣ် တၢ်ဆိကမိၣ်သ့ၣ်တဖၣ်န့ၣ် အိၣ်ဒၣ်ထဲလၢကစၢ်ယွၤတဂၤလီၤ. ထဲကစၢ်ယွၤအဂ့ၢ်န့ၣ် ယအဲၣ်ဒိးမၤလိနီၤ, ယအဲၣ်ဒိးဃုသ့ၣ်ညါအါထီၣ်နီၤ, ယအဲၣ်ဒိး ဒ်သိးယကအဲၣ်အီၤအါထီၣ်အဂီၢ်န့ၣ်နီၤ, ယဂုာ်ကျဲးစၢးနီၤ. ဘၣ်မနုၤလဲၣ်န့ၣ်နီၤ, အဝဲအဲၣ်ပှၤသပှၢ်ကတၢၢ်အဃိန့ၣ် ပဝဲစ့ၢ်ကီးနီၤ, အဝဲပဘၣ်အဲၣ်ဆၢက့ၤအီၤစ့ၢ်ကီး, အဝဲမ့ၢ် ပမ့ၢ်အဲၣ်ဆၢက့ၤအီၤမး, ဒ်သိးယတဲဖိသဒါတဂၤအသိးနီၤ, ပမ့ၢ်ဟဲက့ၤမး အဝဲသူၣ်ခုသးခုဒိၣ်မးနီၤ, ကစၢ်ယွၤန့ၣ်. အဃိန့ၣ် နဲ နၤဒီးယၤစ့ၢ်ကီးနီၤ, ပကပီၢ်ယၢ်လီၤက့ၤပသးတက့ၢ်နီၤ, ဟဲက့ၤက့ၤလၢယွၤအဘီအမုၢ်ပူၤနီၤ, ဘူးထီၣ်လံနီၤ, ဟဲက့ၤဟဲက့ၤ ဖဲနီၤ နဆိကမိၣ်ထဲက့ၤအီၤတဂၤမးနီၤ, အဝဲထဲ တၢ်ဆိကမိၣ်သ့ၣ်တဖၣ်မးနီၤ, your mind နီၤ, အဝဲတၢ်ဆိကမိၣ်သ့ၣ်တဖၣ်န့ၣ်နီၤ, နမ့ၢ်ဆွံနုာ်လီၤထဲအီၤတဂၤန့ၣ်မးနီၤ, တၢ်ဆၢကတီၢ်န့ၣ်မးနီၤ, နအဲၣ်ဒိးဟ့ၣ်ထဲအီၤလီၤဒီး နဟ့ၣ်လီၤပှၤဂၤမး နဟ့ၣ်နသးတတိၤလၢၤဘၣ်နီၤ, အဝဲအကဲအံၤလၢ နကဲထီၣ်ကဒါအံၤလၢ you are very hungry, you know, ကဲဒ်သိးနကဲဒ်ပှၤတဂၤလၢအလီၤဒိနီၤ, လၢကစၢ်ယွၤအကလုၢ်ကထါလီၤနီၤ. တၢ်ဆၢကတီၢ်လၢပှၤဂၤအဂီၢ်န့ၣ်မးန့ၣ် နတအဲၣ်ဒိးဟ့ၣ်လၢၤဘၣ်. ဘၣ်မနုၤလဲၣ်န့ၣ် လၢနထံၣ်အတၢ်အဲၣ် လၢနအဲၣ်ဒိးသ့ၣ်ညါထဲအဝဲတဲဒၣ်လၢနၤထီဘိ, ကတိၤဒၣ်လၢနၤထီဘိနီၤ, ဒီးနအဲၣ်ဒိးတူၢ်ဘၣ်ထဲအတၢ်အဲၣ်တဂၤလီၤနီၤ. ပှၤကညီတၢ်အဲၣ်လၢအဂုၤအဂၤန့ၣ်မးန့ၣ် နတလီၤကီလၢၤဘၣ်နီၤ. အဃိန့ၣ် ယဲန့ၣ် ယတူၢ်ဘၣ်ဒ်န့ၣ်အသိးအဃိန့ၣ် ယဲစ့ၢ်ကီး ယအဲၣ်ဒိးတဲပၠးဘၣ်ယတံၤသကိးသ့ၣ်တဖၣ် လၢအတၢ်မၤဂ့ၤလၢယဖီခိၣ်န့ၣ်လီၤနီၤ. အဃိန့ၣ်နီၤ နမ့ၢ်တူၢ်ဘၣ်နဲလၢနီၤ ယတကြၢးတဘၣ်ဒီးကစၢ်ယွၤဘၣ်, ယမၤကမၣ်ဘၣ်တၢ်အါမးလံ. No, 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 never think like that. တဘၣ်ဆိကမိၣ်ဒ်န့ၣ်ဘၣ်နီၤ. ပကဘၣ်ဆိကမိၣ်လၢနီၤ positive တပၤနီၤ. အဃိန့ၣ် အဝဲ ကစၢ်ယွၤန့ၣ်နီၤ နဂ့ၤဂ့ၤအၢဂ့ၤန့ၣ် အဲၣ်နၤထီဘိလီၤနီၤ. အဃိန့ၣ် ဟဲက့ၤဟီနီၤ. အဝဲတံၤသကိးသ့ၣ်ဧၢ, ယဟ့ၣ်ဂံၢ်ဟ့ၣ်ဘါသုဒ်အံၤအသိးလီၤနီၤ. အဝဲအိၣ်ခိးပှၤထီဘိလီၤနီၤ. အဃိန့ၣ် ဖဲယမၤသ့န့ၣ် ယကမၤယကတဲ ဘၣ်ဃးလၢအဂ့ၢ်အကျိၤနီၤ. အဃိန့ၣ် တၢ်လီၣ်ဖျါသ့ၣ်မနုၤ ဟဲဖျါထီၣ်ဝဲဒီဒူၣ်ဒီထၢ လၢယဂီၢ်နီၤ. ဖဲယတဲသ့န့ၣ်နီၤ ယကတဲပၠးသုလီၤနီၤ. ကစၢ်ခရံာ်န့ၣ် အဲၣ်နၤဖးဒိၣ်ဒီးပၢ်ပၢ်လၢမူခိၣ်စ့ၢ်ကီးလီၤ. မ်ယွၤဆိၣ်ဂ့ၤဘၣ်သုကိးဂၤဒဲးနီၤ. တၢ်ဆိၣ်ဂ့ၤသ့ၣ်တဖၣ် လူလီၤဂာ်လီၤလၢသုဟံၣ်ဖိဃီဖိပူၤ, လၢသု marriage, လၢသုဒီပုၢ်ဝဲၢ်သ့ၣ်တဖၣ်အကျါ, လၢသုတံၤသကိးသ့ၣ်တဖၣ်အကျါ, ကိးဒံကိးနီၢ်ဂၤဒဲးန့ၣ်တက့ၢ်နီၤ. မ်ယွၤအမံၤန့ၣ်ဘၣ်တၢ်ပာ်ထီၣ်ထီအီၤထီဘိတဘိယူၢ်ဃီန့ၣ်တက့ၢ်. အၤမ့ၣ်.